ပှၤခ့ဝဲကိးတကိးဘု ပှၤပှၤပှၤ. ဟဲက့ၤအီၤမ့ၢ်အလဲၤလီၤလဲၣ်, လၢအလဲၤလီၤဖုမး, ဟဲက့ၤယဃဲ ဒိတကဲးတမုာ်ယဲ, ဒီးပမၤတနံၤအကျါန့ၣ် မ့ၢ်တီလၢခိးဆါန့ၣ် အတိၢ်ထီၣ်လူၤကျါက့ၤထီၣ်လီၢ်ကလီဒီး မ့ၢ်ကတီပှၤသုးက့ခံမးအဘၣ်ဒိဂၤန့ၣ် တဘျီကၠိအမိၢ်ပၢ်ဟးမၤအသရၣ်တၢ် တဘျီကၠိမိၢ်ပၢ်မၤစၢၤ အဖိအလံၤအသရၣ်တၢ် နီၢ်ဘိရၣ် ဟဲ နီၢ်ရိဒၣ်တဲတၢ်ကွၢ်ဒိၣ်ဆူၣ်ကတၢၢ်, တၢ်မ့ၢ်ကွၢ်တၢ်မွဲက့ၤအသး မ့ၢ်အဖိဆံးလံၤဆံးဝါဟဲက့ၤတသ့ဂၤအီၤ. ဖု အဝဲန့ၣ် တၢ်အိၣ်ဖှိၣ်သးပှၢ် အလံၤဖိထီၣ်တဘျီကၠိဟဲကူၣ်န့ၢ်ဝဲဘု